ဂီၤနံၤဟါနၤလၢအဂ့ၤ ပုၢ်ဖိဝဲၢ်ဖိ ဒ်သိးသုတၢ်ကစီၣ်တခါခံခါ, တၢ်ကစီၣ်ခီၣ်ထံးတခါန့ၣ် သးဒွဲကဘၣ်ယူၤပျီလၢကရၢကီၢ်စဲၣ်မၤန့ၢ်ဝဲဒၣ်, ဒီးခံခါန့ၣ်ဘၣ်ဃးလၢ အဝဲ TNLA ထီၣ်မၤန့ၢ်အါထီၣ်ကဒီးဝဲဒၣ်သုးမီၤစိရိၤစခါသၢဖျၢၣ်, ဒီးသၢခါခါန့ၣ် လၢမါတလ့ PDF တကပၤန့ၣ် ထီၣ်န့ၢ်ဝဲဒၣ် သုးမီၤစိရိၤစခါ 11 ဖျၢၣ် တၢ်ဂ့ၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်နီၣ်ဂံၢ်တၢန့ၣ် သးဒွဲကဘီယူၤပျီန့ၣ် သုးမီၤစိရိၤထီၣ်န့ၢ် သုးမီၤစိရိၤအကဘီယူၤပျီလၢသးဒွဲန့ၣ် အိၣ်လၢရခၢၣ်ကီၢ်စဲၣ်ပူၤန့ၣ် ရခၢၣ်ထီၣ်မၤန့ၢ်ဝဲ လၢအပူၤကွံာ်တနွံလံန့ၣ်လီၤ. ခီပညီ သးဒွဲကဘီယူၤပျီန့ၣ် မ့ၢ်ဝဲဒၣ်ကဘီယူၤပျီတဘ့ၣ်လၢ သုးမီၤစိရိၤသူၣ်လီၤဝဲဒၣ်လၢရခၢၣ်ကီၢ်စဲၣ်ပူၤ, ဒီးခဲအံၤန့ၣ် ရခၢၣ်ကီၢ်စဲၣ် ရခၢၣ်သုးမုၢ်သ့ၣ်တဖၣ်မၤန့ၢ်ဝဲလံကဘီယူၤပျီဝဲန့ၣ်လံန့ၣ်လီၤ. ဒီးလၢခံတၢ်ကစီၣ်ခံခါတခါန့ၣ်လၢ TNLA လၢ Shan State န့ၣ်မ့ၢ်လၢယိၤကီၢ်စဲၣ်တကပၤန့ၣ် အဝဲ TNLA ထီၣ်န့ၢ်အါထီၣ်ဝဲဒၣ်သုးမီၤစိရိၤအစခါသၢဖျၢၣ်, ထီၣ်မၤန့ၢ်စခါသၢဖျၢၣ်အဃိသတး မၤန့ၢ်ဝဲဒၣ် တၢ်စုကဝဲၤပီးလီဒၢဒၢထၢစ့ၢ်ကီးန့ၣ်လီၤ. ဒီးလၢ မါတလ့ PDF တကပၤ တၢ်ကစီၣ်သၢခါတခါလၢ မါတလ့ PDF သ့ၣ်တဖၣ်ပာ်ဖှိၣ်သးဒီး ထီၣ်ဒုးဝဲဒၣ်သုးမီၤစိရိၤစခါန့ၢ်ဝဲဒၣ် 11 ဖျၢၣ် လၢတနွံယဲၢ်တီၢ်ပူၤန့ၣ်လီၤ. ဒီးလၢ မၤန့ၢ်ဝဲဒၣ်သုးမီၤစိရိၤ အကျိချံသးကျိသ့ၣ်တဖၣ်အါ တၢ်စုကဝဲၤအါဂီၢ်လီၤ. ဒီးဖီၣ်သမူန့ၢ်ဝဲဒၣ် သုးမီၤစိရိၤ အဝဲသုးခိၣ်ဒိၣ်စိခံဂၤတဂၤ, ခီပညီ သုးခိၣ်ဒိၣ်စိခံဂၤတဂၤ မ့ၢ်သုးခိၣ်ဒိၣ်စိ သုးခိၣ်ဒိၣ်ဂီၢ်ဂ့ၤန့ၣ် ပတဲလိၤလိၤတဂၤဒီး ပှၤခဲလၢာ်ခဲဆ့န့ၣ် ဖီၣ်န့ၢ်သမူန့ၢ်ဝဲဒၣ် 15 ဂၤန့ၣ်လီၤ. ပကွၢ်လၢရခၢၣ်ကီၢ်စဲၣ်မ့ၢ် အဝဲ ရခၢၣ်န့ၣ် အဝဲ ထီၣ်ဒုးဝဲဒၣ်ကီၢ်န့ၣ် နံၣ်ဘိကလၢာ်လံနီၤ. ဒီးတၢ်ကစီၣ်အိၣ်ဒံးဝဲလၢအဂၤတနံၤလၢကရံၣ်နံၣ်ကီၢ်စဲၣ်စ့ၢ်ကီး အခဲအံၤန့ၣ်နီၤ သုးမီၤစိရိၤ အစခါသ့ၣ်တဖၣ်န့ၣ်နီၤ အဝဲကရံၣ်နံၣ်သ့ၣ်တဖၣ်န့ၣ် စးထီၣ်ဟူးဂဲၤထီၣ်ဒီးအဝဲခီဖျိလၢအပူၤကွံာ်န့ၣ် အိၣ်ဘှံးဝဲတတီၤ ဒီးခဲန့ၣ်စးထီၣ်ဟူးဂဲၤကရၢကရိဒီးသးလီကထီၣ်ဒုးကဒီးဝဲ သုးမီၤစိရိၤန့ၣ်လီၤ. ဒီးလၢ ကညီကီၢ်စဲၣ်တကပၤ အဝဲလၢ ဖၣ်ပူၣ်လၢ မုၢ်တြီၢ်ကီၢ်ရ့ၣ်လၢသုးက့ 5 မ့ၢ်ဂ့ၤနီၤ သုးက့ 3 မ့ၢ်ဂ့ၤ သုးက့ 1 မ့ၢ်ဂ့ၤန့ၣ် စခါလၢအလီၢ်ဂ့ၤသ့ၣ်တဖၣ် သုးမီၤစိရိၤတဲာ်ကတီၤသးလၢကဟဲထီၣ်ဒုးကဒါခံဝဲ ကဒုးမၤန့ၢ်က့ၤဝဲဒၣ် အသုးတၢ်လီၢ်လၢအလီၢ်သ့ၣ်တဖၣ်န့ၣ်လီၤ. ဒီးလၢ သုးက့ 6 အသုးက့ 4 သ့ၣ်တဖၣ်စ့ၢ်ကီး တၢ်ခဲဒုးတၢ်ကစီၣ်တၢ်ဒုးတၢ်ယၤဒုးကဲထီၣ်ကိးပူၤဒဲး ဘၣ်သနာ်က့ဒီးတၢ်ဒုးတၢ်ယၤဂ့ၢ်ကျိၤတဟူးတသးက့ၤဆီဒံးဘၣ်နီၤ. အဃိသတးဒီးပကွၢ်လၢတၢ်လဲၤထီၣ်ထီဝဲဒၣ်လၢ TNLA မ့ၢ်ဂ့ၤ, ရခၢၣ်ကီၢ်စဲၣ်မ့ၢ်ဂ့ၤ, မါတလ့ကီၢ်ဒိၣ်မ့ၢ်ဂ့ၤ, လၢကချ့ၣ်ကီၢ်စဲၣ်မ့ၢ်ဂ့ၤ တၢ်ဒုးတၢ်ယၤ အိၣ်ဝဲဒၣ်တၢ်လဲၤထီၣ်ထီဝဲလီၤ. ခီဖျိအဝဲသ့ၣ်တဖၣ်တၢ်လီၤမုၢ်လီၤဖးစှၤဝဲအဃိန့ၣ်လီၤ. ဝဲကညီကီၢ်စဲၣ်အပူၤတကပၤဟီဒီး အဝဲသုးသ့ၣ်တဖၣ် သုးဖီၣ်စုကဝဲၤ ပှၤဖီၣ်စုကဝဲၤဖုးအါတလၢအဃိသတးဒီး တၢ်လဲၤထီၣ်ထီကြၢး ထဲသိးဒီးလဲၤထီၣ်ထီလဲၤထီၣ်ဝဲတန့ၢ်ဘၣ်. ခီဖျိလၢ ပှၤဖီၣ်စုကဝဲၤသ့ၣ်တဖၣ်ဖုးအါအဃိသတးဒီး တနာ်န့ၢ်လိာ်သးဘၣ်ဒီးမၤသကိးတၢ်တအိၣ်ဘၣ်အဃိန့ၣ်လီၤ. အဃိသတးပဆၢမုၢ်လၢ်လၢ KNU ခိၣ်နၢ်သ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢအကဲမိၢ်ကဲပၢ်ဒီး ကဖီၣ်လိာ်စုဒီးမၤသကိးဒီးကဖှိၣ်ဝီၢ်ဖှိၣ်ဂ့ၤ အသုးမုၢ်သံၣ်ဘိခဲလၢာ်န့ၣ်မ့ၢ်ပတၢ်မုၢ်လၢ်ဒိၣ်အါန့ၣ်လီၤ.